တဟါညါအံၤ ကတဲလီၤတၢ်တဘျီတယုၢ် အဝဲပှၤလၢညါအိၣ်ဝဲ တဒူၣ်နၤဧၢ, ဝါ အဝဲန့ၣ် တၢ်လီၢ်ဘ့ၣ်န့ၣ် ပှၤလဲၤမၤအါတန့ၢ်နီတဂၤဘၣ်, ပှၤလဲၤမၤတဂၤဂၤဒီး အဝဲ ပှၤဟးက့ၤ ပှၤဆိၣ်က့ၤလီၤမၢ် ပှၤသံမးမးနၤ, ပှၤလဲၤမၤတဂၤဂၤဒီး ဟးက့ၤဆိၣ်က့ၤသံလီၤမၢ်မးမးနၤ, ပှၤဟူလၢဖိၣ်ဃဲနၤ, ဖိၣ်ဃဲအီၤဒီး အဲၣ်ဒိးလဲၤမၤယဲလီၤ တၢ်လီၢ်တဘ့ၣ်န့ၣ် ပှၤဖိၣ်ဃဲနၢ်ဟူ ဖိၣ်ဃဲလဲၤမၤန့ၣ်, ဝံဒၣ်ဝဲဒီးဘုသးဒီးပိ, ဒီးဃဲဖးအဒိၣ်ဒီးဘ့ၣ်, ဒီးဃဲဖးထီဒီးဘ့ၣ်လဲၤ, ဝဲလဲၤလဲၤလဲၤအီၤ, တိၢ်နီၣ်လၢပှၤဒဲဃးတဖၣ်နၤဧၢ, ဆိကမိၣ်တၢ်လီၢ်ဘၣ်အံၤ ထံၣ်အီၤဖိၣ်ဃဲန့ၣ် ဖဲးထီၣ်လီၤ, လဲၤဖဲးလီၤဝဲန့ၣ်, လဲၤထီၣ်ဝဲဒဲတီၤဝံၤနၤဝံၤဒီးလဲၤဖဲးလီၤဝဲ, ဖဲးဖဲးဖဲး, ဖဲးဝံၤ, ဖဲးဝံၤလီၤ ခးဘၣ်ဒွဲၣ်ဒွဲၣ်ဝံၤ, ဒွဲၣ်ဝံၤလီၤ, ဂိၢ်ဝဲ, ဂိၢ်ဝဲဝံၤလဲၤကၠီ, ထိၣ်လီၤလံ, ထိၣ်လီၤလီၤဒီး, ဖိၣ်ဃဲန့ၣ်အိၣ် ဖိၣ်ဃဲန့ၣ်, ဆိၣ်အီၤနီတဘျီဘၣ်, လၢနီၢ်ဆံးဆံးန့ၣ် ဆိၣ်အီၤနီတဘျီဘၣ်, ဆိၣ်အီၤသ့ဘၣ် ထုးအီၤသ့ဘၣ် အတၢ်န့ၣ် လၢနီၢ်ဆံးဆံးန့ၣ် ပှၤအိၣ်ဒီးနိၣ်ဖျၢၣ်ယံၤ, နိၣ်ဖးဒိၣ်လၢ, ပှၤတ့ဒဲး, အိၣ်အိၣ်တခီခီခံခီခီလီၤ ပှၤလၢတၢ်တခီန့ၣ်န့ၣ်, တၢ်မုၣ်, အဝဲ, သၢဂၤန့ၣ်, ဟဲထီၣ်န့ၣ်, ဟဲထီၣ်လီၤဒီး, အဲၣ်တဲကီဒီး, ဖိၣ်ဃဲန့ၣ်, တဲခိးဖိၣ်ဃဲဧၢန့ၣ်, ဟဲထီၣ်တုၤလီၤ တဲခိးဖိၣ်ဃဲ, မၤလီၤ, ဖိၣ်ဃဲတတဲဒၣ်ဘၣ်, တဲခိးဖိၣ်ဃဲ နတဲပှၤလဲၣ်တဲဝဲ, ဖိၣ်ဃဲကွၢ်လီၤတတဲဒၣ်ဘၣ်, ဖိၣ်ဃဲတတဲပှၤလဲၣ် ဆိကမိၣ်, ဆိကမိၣ်လီၤသး တၢ်မုၣ်, သၢဂၤ, အဝဲတဲဝဲ တဲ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  ပှၤဖိၣ်ဃဲတဲဒၣ်ဘၣ်နီၤ, ဖိၣ်ဃဲတဲတသ့, အဝဲ, ပှၤသၢဂၤဟဲထီၣ်လီၤ, အိၣ်တဲခိးဖိၣ်ဃဲ တဲပတဲန့ၣ်, နကနတဲဒီးပှၤတပှၤက့ဘၣ် အဝဲဆိကမိၣ်သးတဘၣ်အံၤလဲၣ်တဲဝဲ, တဲပကဘၣ်က့ၤလီၤဖဲညါတဲ နတတဲတပှၤဒီး, အတၢ်မုၣ်အက့ၤဝဲ, က့ၤဝဲနီၢ်ဒိၣ်လၢဘျိလီၤမၢ်ဝဲ, ဝဲလၢဖိၣ်ဃဲဘၣ်သးတဲအါလံလၢဖိၣ်ဃဲတဲအါတသ့ဒီး, အနၤ, ဟ့ၣ်ပတၢ်မုၣ်က့ၤတုၤဒ်အတဲအါသ့ပဲာ်ပဲာ်ဒီး, ဟဲတခီဒီးနၤ, ဟဲတခီဒီးယိကတဲဒ်နၤ ထံၣ်ဃီဒီး, တၢ်မုၣ်အဝဲဟဲထီၣ်ဝဲန့ၣ်, မၤဒီးတခီခံခီတၢ်မုၣ်ဟဲထီၣ်လီၤဒီး တဲပှၤဖိၣ်ဃဲ, ဖိၣ်ဃဲတဲ နတဲတပှၤလဲၣ်တဲဝဲ, ခိးဖိၣ်ဃဲတဲဝဲ, တဲအီဒုၣ်အီဘျုၣ်တဲဟဲဒီးဒီး အဝဲဟဲကၠီဒီးကဒီးအူဂီၤမးနီၤ, ကဒီးအူဂီၤ နတဘျုးသ့ၣ်တၢ်လၢပှဲၤ, ခိးဖိၣ်ဃဲနဲအီဘျုၣ်သ့တဲအံၤဒံး အီသ့တဲဝဲ, လၢပတဲဝဲ, ပတဲလၢတၢ်မုၣ်တဲဝဲတသ့ဒီး ပတဲတကိးဧါ, အတၢ်န့ၣ်, အဝဲတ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 ၢ်မုၣ်ဒီး ဒီပုၢ်ဝဲၢ်သၢဂၤတဲတဲတဲတပျၢ်ပျၢ် ပှၤဖိၣ်ဃဲတဲသ့ဘၣ် တဲခိးဖိၣ်ဃဲ နဲနတူၢ်ဒိၣ်တၢ်လံတဲဝဲ, နတူၢ်ဒိၣ်ယဲဖဲမၤဘူးနဘူၣ်ဘၣ်တဲဝဲ, ကလဲၤဖဲမၤဘူးတဘူၣ်ဘၣ်, တၢ်တဲကန့ၣ်လီၤဒီး တၢ်မုၣ်သးကဲဝဲ, ပှၤဖိၣ်ဃဲသးပှံၢ်လီၤသးလံလၢ်, အဲၣ်ဒိးတဲတဲ တဲတထီၣ်ဘၣ်ဘၣ် တဲတသ့ဘၣ်, ပှၤလၢတၢ်ခီၣ်န့ၣ် အဝဲ, တၢ်မုၣ်သၢဂၤန့ၣ်, တၢ်မုၣ်သၢဂၤန့ၣ် ကစီၤပၤအံၤလီၤ စီၤပၤထံလာ် စီၤပၤထံလာ် အိၣ်လၢထံလာ်န့ၣ်, အဝဲ, တၢ်န့ၣ်, တဲဝဲဒ့မုၣ် တဲဝဲဒၣ်, ဒီးဖိၣ်ဃဲဒၣ်ဒီး, ပလဲၤအိၣ်တကိးဒီး တဲဝဲ, တဲတဲပှၤလၢခံ, ခဲကီးခဲကီးပလဲၤဘူၣ်ဧါ တဲဝဲ, တဲနီၢ် တဲဝဲဒၣ် နထီၣ်ဒံးတပာ်ကၢ်နဲၣ် တဲဝဲ, နထီၣ်ဒံးတပာ်ကၢ်နဲၣ် တဲ, အဝဲ, ဖိၣ်ဃဲတဲအသ့ဧါ တဲဝဲ, တဲဝဲတၢ်အိၣ်လုၢ်ထီဘိယ့ၤ တဲဝဲ, ပှၤဒိဝဲထါန့ၣ်ဧါ တဲဝဲ, ဖီထီၣ်ဒံးပာ်ကၢ်နဲၣ် ကၠီအဲၣ်ဒိးခါတကဲနီၢ်ဝဲယါ တဲဝဲ, အမ့ၢ်ဧါ တဲဝဲ, အပာ်ကၢ်နဲၣ်န့ၣ် အဝဲဘ့ၣ်လီၤဝဲန့ၣ်, ဘ့ၣ်လီၤလီၤဒီး အဝဲပာ်လီၤဝဲန့ၣ်, ပာ်လီၤဝဲဟဲဝဲဒီး, အဝဲအကဒီးဖျၢၣ် ဒီးဒီပုၢ်ဝဲၢ်မုၣ်သၢဂၤန့ၣ်, ဟဲတဲဖိၣ်ဃဲန့ၣ် ဖိၣ်ဃဲတဲအပဲာ်ပဲာ်နၤဖဲညါန့ၣ်, အဖိခွါတဲတဲတဲ ကဲတၢ်ကွံန့ၣ် ဒီးအနီၢ်မုၣ်တဂၤ တၢ်ကွံန့ၣ် တဲ အဲၣ်ဒိးသးမူနီၢ်န့ၣ် အဲၣ်ဒိးသးမူနီၢ်ဒီး တဲ ခွါကၠီဖိၣ်ဃဲ တဲဘၣ်က့ၤပှၤခံဂၤသၢ ပက့ၤသၢတဲဝဲ တၢ်က့ၤပှၤက့ၤန့ၣ် ထံဂၤက့ၤယူၤအနိၣ်လၢပူၤန့ၣ် နိၣ်ဖးဒိၣ်လၢပူၤန့ၣ် ပျိ တၢ်လီၤမၢ် ဝဲက့ၤလၢမ့ၢ်အိၣ်လဲၣ် နိၣ်ထီၣ်ပြးသၣ်လၢ မ့ၢ်က့ၤလၢခါလၢ နိၣ်ထီၣ်ပြးသၣ်ဒီး ဝဲက့ၤတုၤအပၢ်အိၣ်လီၤဒုးတဲ ပၢ်ဧၢ ပညါတဲ ဟးက့ၤကီးန့ၣ် အဝဲနမံၤကၠီလံ မ့ၢ်လၢနမၤလံတဲဝဲ တဲနမၤဖိၣ်ဃဲတဲဝဲ ညါ စီၤပၤသူၣ်ဘၣ်သးမုာ်နီၤ သူၣ်ဘၣ်သးမုာ်လီၤ အဝဲတၢ်စီၤပၤ တယီဖျီ 7 နံၤ 7 နၤနီၤ တၢ်တ့နီၤ တၢ်စီၤပၤတၢ်အိၣ်တၢ်ယၢၤ တၢ်ပှၤစီၤပၤဆဲးလံၤဆဲးလၢဝဲ 7 နံၤ 7 နၤန့ၣ် အီၣ်မူးအီၣ်ပှဲၤ မူးနီၢ် အိၣ်ခိးဆၢဃိလံ ဝံၤလံညါ ဖဲအိၣ်ခိးဆၢဃိလီၤဒုးပှၤ အိၣ်ယံာ်ယံာ်လီၤဒုးပှၤ တဲဝဲ တဲနၢ်မါ တဲဝဲ ပှၤမုၣ်ပှၢ်ဧၢ တဲဝဲဒၣ် ယဟးထီၣ်ဒီး တဲဝဲ ယမုၢ်ဂၤ အတသ့ၣ်ညါယၤ ယသံယၤ အတသ့ၣ်ညါယၤ တဲဝဲ ယဘၣ်က့ၤပျၢ်ဒ့ တဲဝဲ လၢယဒူကဝီၤန့ၣ် တဲဝဲ ပှၤဖုပှၢ် တဲနက့ၤဘၣ်ပှဲၤသီလဲၣ် တဲဝဲ အမါန့ၣ်ဒၢကးကိၢ်လိၤ ဖဲညါန့ၣ် တဲကဘၣ်သၢသီဒီး တဲဝဲ သၢသီဒီးသၢသီဘၣ်န့ၣ် ဒီးမၤဟ့ၣ်အီၤတၢ်ဆၢကတီၢ်သၢသီ ထံၣ်ဃီဒီးအဝဲ ဖဲညါန့ၣ် အဖိဖျဲၣ်လံ ဖိဝဲတဂၤ ဖိဖျဲၣ်တဂၤန့ၣ် အဝဲ အတၢ်ပိာ်ခွါလံလီၤ တၢ်ပိာ်ခွါ ခးလီၤခီၣ်ဝံၤလီၤဒီး တၢ်ဘိၣ်ဘိၣ်အမါဘိၣ်ဒီး ဒီးမ့ၢ်ဒီးထံခးလီၤခီၣ်ဖျီ ဟးက့ၤဝဲန့ၣ် အမါကုၢ်နီၢ်ကျဲဒီး အမါကုၢ်နီၢ်အဝဲနိၣ်ဝဲဒၢပူၤန့ၣ် မါကုၢ်ထီၣ်ကွၢ် ဟးက့ၤဝဲန့ၣ် ပှၤဟးက့ၤလၢခီဒီး ပှၤမုၢ်အဖါတံၢ်ထံၣ်န့ၢ်သူၣ်ခုသးခုဂ့ၤမး ဖဲညါန့ၣ် မုၢ်ဖါတံၢ်ထံၣ်ဒီးသူၣ်ခုသးခုလီၤဒီး ပှၤတဲဝဲဒၣ် ယိမ့ၢ်နသံလံဧါ တဲဝဲဒၣ် နကလဲၤဖဲအနိၣ်ဒၢပူၤန့ၣ် ပထံၣ်ဒံးဘၣ် တဲမုၢ်ဂၤ တဲမုၢ်ဂၤဧၢ ယမၤအိၣ်လံ တဲဝဲ နမၤအိၣ်ပှၤဖဲလီၤ တဲဝဲ ယမၤအိၣ်ပှၤလၢန့ၣ် တဲဝဲ ယမၤအိၣ်လၢန့ၢ်ဝဲပှၤထံလာ်မုၣ် တဲဝဲ လဲၤတဲဝဲဒၣ် အိၣ်ဒၣ်ဝဲက့ၤ တဲဝဲဒၣ် ပှၤထံလာ်မုၣ် ပှၤတၢ်ထုကဖၣ်န့ၣ်သၢမၤဂ့ၤမး မံတၢ်တသီ မၤတခီဒီး ပှၤဘၣ်ဃ့ညါလီၤ ဃ့ညါ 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 ပှၤတၢ်မံတၢ်တသီ မၤအိၣ်ခိးလံလၢ လၢမၤအိၣ်ခိးကွၢ်လၢအခိၣ်န့ၣ် ပှၤသၢသီပာ်လံနၤ ဖဲညါန့ၣ် မ့ၢ်အမါဒီး အိၣ်လၢခံသၢသီပာ်လံဒီး ယိၣ်ဝဲဟးက့ၤလံ မၤအိၣ်ခိး အိၣ်ခိး အိၣ်ခိး လီၤမၢ်ဒီးတသီ လွံၢ်သီ ပှၤဖဲညါန့ၣ် အမါသးဒိၣ်လံနၤဝဲဖဲညါန့ၣ် အမါသးဒိၣ်လီၤ ပှၤလၢကတၢ်ဟးက့ၤလၢမုၢ်ခွါအိၣ်ဒီး တၢ်သူၣ်ဖှံသးဖှံသူၣ်မုာ်သးမုာ်ဒီး ပှၤလၢကတၢ်နံၤကီၢ်ကးမုာ်မးဒီး ပှၤလဲၤကိးထံၣ်အီၤ ဝဲအီၤလၢန့ၣ် လဲၤကွဲဟးလၢအအိၣ် မံတၢ်တသီ လဲၤကိးတကိးခွါထံၣ်အီၤလၢန့ၣ် မံတၢ်တသီ တၢ်နံၤကီၢ်ကးမုၢ်ဖါတံၢ်အိၣ် ပှၤအတၢ်ဆ့န့ၣ်ကလၢလံ သၢသီ သၢသီကလၢ ပတဲပသးန့ၣ်နွံညါတၢ်န့ၣ်ဘၣ်ဒီး အမါန့ၣ်သးဒိၣ်ဒီး သးဒိၣ်ဒီးလီၤ အဝဲပ့ၤဝဲကြဲးချုၣ်ကၠီန့ၣ် ပ့ၤအနိၣ်ဒိၣ်န့ၣ် အကြဲး ပှၤဖိၣ်ဃဲဟးက့ၤလံ ဟးက့ၤလီၤဒီး ယူၤအနိၣ်ဝဲဒၣ်ဘျီ ယူၤလီၤဝဲ နိၣ်ဒိၣ်ပူၤန့ၣ် ထံဝဲဒီး ဟီၣ်ခိၣ်တကပ့ၤလဲၤလဲၤန့ၣ် ပတၢ်ညွၢ်ယူၤန့ၣ် အိၣ်တကၢ်လီၤ တၢ်ခီညါ ခိၣ်သးခံကဲထဲမဲာ် မဲာ်သၣ်ကဲထဲမဲာ် ဟီၣ်ခိၣ်လဲၤလၢာ်ကပ့ၤလဲၤလၢာ်မနၤ အဟ့ ယူၤထီၣ်ဒီးနၤ ဖုဂၤကၠီဖဲနၤ ထးအိၣ် ဘျီ အိၣ် မၤကၠီလဲၣ်သ့ၣ်ညါ မဲာ်လၢလၢာ်န့ၣ် အမါပ့ၤအရဲၣ်လဲၣ်န့ၣ် အမါသးဒိၣ်ပဲာ်ပဲာ် ပှၤလၢအဝဲအမါပုၢ်ကဒါန့ၣ် ပှၤအကၠီတၢ်ဟးယူၤထံလံလီၤ ပှၤကွၢ်သးညီယဲ ယူၤတၢ်ဂၢၢ်သးအိၣ်လၢ ကမါဃးဒိၣ်ခိၣ်န့ၣ် မါနိၣ်ခိၣ်နံၤခိၣ်န့ၣ် နီၤတရူးရူးရူး အိၣ်ဝဲ ကမါဃးဒိၣ်ခိၣ်လီၤဒီး နီၤတရူးတၢ်ချံသး တၢ်ချံသးကဲဒီး က့ၤလၢမါအိၣ်န့ၣ်က့ၤသ့လၢၤဘၣ် အမါပ့ၤနီၣ်ကျဲ ပှၤမုၢ်လၢ်ဒဲးမုၢ်ဂီၤဒီး ကွၢ်ကွၢ်အကၠီသးညီယဲ တဲအပုၢ်ဒီးလၢအီၤန့ၣ် လၢအီၤန့ၣ်ဘျီဒီး အဝဲယူၤအထးပျိၤ လဲၤဝဲန့ၣ် ကျဲမုၢ်လီၤဂီၤ ကဲညါန့ၣ်ဒုး က့ၤလၢဟံၣ်လီၤပှၤန့ၣ် က့ၤလၢဟံၣ်ဒီးအမါထံၣ်ဒီးဖိၣ်ဃဲက့ၤလံဒီး အမါထုးထီၣ်ဃီရူလဲၣ်နၤ, လၢဒ့မုၣ်န့ၣ်ဖျီၣ် တဲဝဲ, တလိၣ်ဟးက့ၤဘၣ်တဲဝဲ, တဲဝဲပှၤရဲၣ်ပှၤယိပှၤတီ, တဲဝဲဒၣ် ပှၤမၢလၢပှၤသၢသီ ကဘၣ်လဲၤသၢသီ, မ့မ့ၢ် မုၢ်နံၤမုၢ်သီတနွံန့ၣ် မ့မ့ၢ်တနွံ, အံၤ နတၢ်ဆံးအတလၢလံတဲဝဲ, အတလၢရၤလၢလံ, အဲၣ်ဒိးထံၣ်နမဲာ်သၣ်ဘၣ်, ဟးဝဲမ့ၢ်သးဟး, လဲၤဘၣ်သးက့ၤ, အဲၣ်ဒိးထံၣ်နမဲာ်သၣ်ဘၣ်, အဒ်နၤ, အနီၢ်ဟးဝဲန့ၣ် အဝဲနီၢ်ဟးဝဲ နီၢ်ဟးတၢ်ပှၢ်တၢ်ခီန့ၣ်, အဝဲဒၣ် ကဟးမး တၢ်မံၤတၢ်မံၤကဟး, တဲဝဲ, ဆိလၢကဟးဒ်တဲ ဟ့ၣ်န့ၢ်ယဖိဘျးမး တဲလၢယဖိန့ၣ်, ဟ့ၣ်န့ၢ်တဘျး, ဟ့ၣ်န့ၢ်ကဲဘၣ်တဲဝဲ, ဖိန့ၣ်ပာ်လၢဒၢးဖိပူၤန့ၣ် တဲဝဲ ဝဲ ဃ့ကွၢ်ဖိန့ၣ်မး ဃ့ကွၢ်ဖိန့ၣ်, တဘျးတဲဝဲ, မ့ၢ်ဃ့ကွၢ်တဘျးန့ၣ် မ့ၢ်ဟ့ၣ်ထံၣ်ဘျးယကဟးလီၤ, ဟ့ၣ်ကွၢ်ကဲဘၣ်, တဲညါ တဲညါ, မ့ၢ်ညါဟ့ၣ်ဒုးန့ၢ်အစုတကပၤ, ဟ့ၣ်န့ၢ်အကဲဘၣ်, ဒုးန့ၢ်ပှၤတပှၢ်တၢၢ်နၤ, ပှၤမၤတဘၣ်အံၤနၤ တမ့ၢ်ယန့ၣ်ခီန့ၣ် ဟ့ၣ်ဒုးန့ၢ်အဝဲ စုနၢတဘိ, ဟ့ၣ်န့ၢ်ကဲဘၣ်, ဃ့ကွၢ် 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 မ့ၢ်ဟ့ၣ်န့ၢ်စုနၢတကပၤကဲလီၤ မ့ၢ်ညါစုနၢန့ၣ် တကပၤကဲလီၤ, မ့ၢ်ဟ့ၣ်ဒုးန့ၢ်ကလီၤ, န့ၣ်လၢအဝဲ ဖုဒါလၢ်န့ၣ်တဲဝဲ, နအိးထီၣ်ဖံဒါန့ၣ် ဟ့ၣ်ဒုးန့ၢ်တကပၤကဲ တဲယကဟးယသးမုာ်လီၤတဲဝဲ, ထံၣ်ဃီ အဝဲတၢ်မုၢ်ပှၢ်န့ၣ် အိးထီၣ်အဖံဒါလၢ်န့ၣ်, ဂီၤလီၤဂီၤလီၤဝဲ အဖိစုနၢတဘိ, အပၢ်ကွၢ်ကွၢ်ပၢ်မဲာ်ထံလီၤ, မဲာ်ထံလီၤမၤဘၣ် တၢ်မၤနီၢ်ဟး, ထံၣ်အဝဲဟးဝဲန့ၣ် လဲၤ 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 ပှၤတနီၤလၢ ပှၤတဒူၣ်နၤဧၢ လိာ်ကွဲ, လိာ်ကွဲကျီၢ်မ့ၢ်လၢအလိာ်ကွဲ အစံၣ်ကတၢၢ်, လိာ်ကွဲတၢ်စံၣ်ကတၢၢ်ဒီးပှၤကွၢ်ချီကွၢ်မနၢ်နၤဧၢ, ကၠီၤပီၤဖိခွါလဲၤလဲၣ် ကၠီၤပီၤဖိခွါလဲၤလဲၤလီၤဒီး တဲဝဲဒၣ်, မၤတဘၣ်ဘၣ်တဲဝဲ, ကွၢ်န့ၢ်သုကျီၢ်ဒ်မၤထံ, တဲသုကွၢ်ကျီၢ်, ပ့ၤပာ်သုသုလိာ်ကွဲချုးဘၣ်, တၢ်ကွၢ်န့ၣ် တၢ်ကွၢ်ကွၢ်ပှၤ, အိၣ်ယံၤ, အခီၣ်အခီၣ်လီၤပှၤ, ပှၤကၠီၤနီၣ်မဲာ်လံဖဲန့ၣ်, ကၠီၤပီၤဖိခွါ, ကၠီၤနီၣ်မဲာ် ကၠီၤနီၣ်ထံ, အိၣ်ဖဲ, အီၣ်ဝဲဆၣ်ဝံၤမးဖဲန့ၣ် ပှၤတၢ်ခီန့ၣ် လၢအဝဲတၢ်ဒုးနၤဧၢ, မၤကၠီမၤကၠီ တသ့ၣ်ညါဒီး, တၢ်အီၣ်ဆၣ်မျဲမျဲ တၢ်လီၤမၢ်နၤ, မျဲမျဲလီၤမၢ်နၤ, ဖဲန့ၣ်တဲဝဲ, ခွါကၠီဖိဃဲတဲဝဲ, တၢ်ဒုးဟဲအီၣ်ဆၣ်ချ့ဂၤလံတဲဝဲ, အီၣ်ဆၣ်မးမးတဲဝဲ, အီၣ်ဆၣ်တၢ်ဒုးချ့မးတဲ, တဲဝဲလၢဆံၣ်ဆါလီၤဒုးပှၤအီၣ်ချ့မးနၤ တၢ်ဒုးန့ၣ်, အဲၣ်ဒိးထံၣ်မိၢ်ပှၢ်ယဲတဲဝဲ ဖိဃဲသ့ၣ်ညါလံ, ပှၤကိးဝဲနသးယဲၢ်ထူ, ပှၤတဲဝဲဒၣ် ပအဲၣ်ဒိးထံၣ်အီၤတဲဝဲ, အဲၣ်ဒိးထံၣ်ဝဲတဲဝဲ, အဲၣ်ဒိးထံၣ်န့ၣ်တဲဝဲ, တဲဝဲနမိၢ်နပၢ်, နမိၢ်နပုၢ် နဝဲၢ်န ခူၣ်သူအိၣ်ယၤ, တဲခူၣ်သူအိၣ်တဲဝဲ, တဲက့ၤမၤန့ၢ်သ့ၣ် သုက့ၤမၤန့ၢ်န့ၣ် ယကကူၣ်န့ၢ်သုတဲဝဲ, ယကကူၣ်သု သုထံၣ်ဘၣ်လီၤတဲဝဲ, နာ်က့ယကမၤန့ၢ်, ညါကီးကၠီၤပှၤက့ၤနီၣ်ကျီၢ်ဝံၤနၤဝံၤတကွၢ်အမိၢ်ခိၣ်သူထီရဲၣ်န့ၣ်, ရ့တ့န့ၢ်ဝဲဃဲ, လၢအနီၢ်ခိၣ်သူထီရဲၣ်န့ၣ် ရ့တ့န့ၢ်ဝဲဃဲ, ဒီးတၢ်ကၠီၤပှၤကွၢ်ဘျုးညါဒီး ခိၣ်သူအိၣ်န့ၣ်တပူၤယဲနၤ ပှၤမုၢ်ဝါထီၣ်ဒီး ဟဲနီၣ်ကျီၢ်ဒီး ဟဲကၠီၤန့ၢ်ဖိၣ်ဃဲ, ဖိၣ်ဃဲ တွဲလံလၢ အပျံၤန့ၣ်, တွဲခိၣ်သူပျံၤန့ၣ်, တွဲခိၣ်တွဲ တွဲတွဲပှၢ်တၢ်န့ၣ်, ပိာ်ဝဲ, ပှၤန့ၢ်ပျံၤဟးဒိၣ်ဘီယဲနၤ, လၢပှၤနီၣ်ဂ့ၤထၢၣ်, ပှၤဘၣ်ကီကီနီၣ်ဂ့ၤထၢၣ်လီၤဒီးပှၤ, ခိၣ်သူမၤလဲၤကၠီ, အံၤန့ၣ်လံလၢ, အံၤန့ၣ်မ့ၢ်မၤအီၣ်ဟုမၤဟုတကျၢၤနတၢ်နီတမံၤ, အပုၢ်အီၣ်ဟုဒီး အဝဲတဲပၠးဝဲ ကၠီၤပီၤဖိခွါန့ၣ် လၢတၢ်ကီတၢ်ခဲဘၣ်အီၤဒီး, လၢအဝဲကၠီၤပီၤဖိခွါန့ၣ် အဲၣ်ဒိးထံၣ်အဖိ, အဲၣ်ဒိးထံၣ်အဖိန့ၣ်, အဟးက့ၤန့ၣ်, မုၢ်လၢဟးက့ၤန့ၣ် မုၢ်နံၤမုၢ်သီဘၣ်လံ, ခးကလၢာ်လံ အမါတတူၢ်လိာ်လၢၤဘၣ်. ခ့ပၠးဝဲ ကၠီၤပီၤဖိခွါတတီၤတီၤ ကၠီၤပီၤဖိခွါတယာ်ဘၣ်ညါ ပှၤတၢ်တခီန့ၣ် တပှၤသ့ၣ်ညါလၢာ် တၢ်ဂ့ၢ်တၢ်ကျိၤခဲလၢာ်လီၤဒီး အဝဲ ပှၤန့ၢ်အပျံၤအဒိၣ်ဖိဝံၤလီၤဒီး ယဆဲးလီၤဝဲ ခိၣ်သူဘျံးဝဲန့ၣ်လီၤ လၢတၢ်ယဲၢ်ထူ လီၤအီၣ်ဆၣ်န့ၣ် လဲၤဆဲးလီၤဝဲဃဲ ပှၤမုၢ်ထူၣ်ထီၣ်ဒီး တၢ်ယဲၢ်ထူဟဲလံနီၤ ဟဲဝဲထံၣ်လီၤတၢ်မျးမျးဖိၣ်ဃဲထုးဒုးပတၢ်ညွၤဖဲန့ၣ် ဘၣ်ဒီး ဘျံးခိၣ်သူန့ၣ် ပတၢ်ညွၤနီၤ ပှၤဖဲညါန့ၣ် ဖိၣ်ဃဲကၢတံၢ်ဝဲနီၤ ဖိၣ်ဃဲကၢတံၢ်ဝဲ ဖိၣ်ဃဲလီၤဘှါ လီၤဘှါ ပှၤဟဲဒီဒူၣ် ပဖိခွါသူၣ်ခုသးခုဂ့ၤမး ဖဲညါန့ၣ် ပှၤသူၣ်ခုသးခုဖုလဲၤဖုသူနီၤ ပှၤတၢ်အိၣ်ယံာ်တၢ်ဘှါထီၣ်ဘှါဘှါအဒိးန့ၢ်လံပှၤဒီး မ့ၢ်ဒိးန့ၢ်လီၤလၢပှၤလဲၤဝဲ ပျီတဘ့ၣ်အတၢ်ဟးက့ၤဒါ ဒိးဟးက့ၤဝဲ လဲၤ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 ပျီခံဘ့ၣ် အဝဲ တၢ်ယဲၢ်ထူယူၤသ့ဟဲ လဲၤလဲၤပျီခံဘ့ၣ်သၢဘ့ၣ်ဟးက့ၤဒါ ဟးန့ၢ်လံယၤ ဘၣ်ဟးလီၤဖဲညါ တနၢ်မး တဲဝဲမ့ၢ်လၢတဲန့ၣ် အဝဲကဖိခွါပၢ်န့ၣ် ယကဟးလီၤ တဲဝဲ ယမါတအဲၣ်တကွံယၤက့ၢ်ဘၣ် ယက့ၤအခိခိၣ်ယက့ၤသ့က့ၤတဘၣ်ယက့ၢ်ဘၣ် ယမါကးပံာ်ကျဲ အံၤဒ်တၢ်လိၤဟဲယကလဲၤဘၣ်သးယကလဲၤလီၤ တဲကွၢ်ယၤမ့ၢ်ဘျဲၣ် ကွၢ်တၢ်ယဲၢ်ထူမ့ၢ်ဘျဲၣ် လၢကဖိခွါပၢ်န့ၣ် ဟီဒီးတၢ်အဲၣ်ဘၣ်ယဲဒီး ကဖိခွါမဲာ်ထံလီၤ ပၢ် ဖိၣ်ဃဲ ဖိၣ်ဃဲဧၢ တဲဝဲနကဟးလီၤ တဲနမ့ၢ်အိၣ်တပှၤမုာ်ဘၣ်တဲဝဲ နဟးဒၣ်ပှၤဆိကမိၣ်ယၤလဲၣ် တဲဝဲ အိၣ်တပှၤတသီလီၤ အိၣ်တသ့လၢၤဘၣ် တဲဘၣ်ဟးလီၤ အိၣ်နၤ ယဘၣ်ဆိကမိၣ်ဃီလီၤ တဲဝဲ ဒ်ယကလဲၤဖှိၣ်သံအသးလၢ လၢမ့ၢ်ထးဆါပူၤန့ၣ် တဲဝဲ လၢမ့ၢ်ထးဆါကျါန့ၣ် ဒီးအဝဲတၢ်ယဲၢ်ထူဒု ထံဃီဒီး အဝဲဒိးထီၣ်ဝဲ တၢ်ယဲၢ်ထူခိၣ်လီၤဒီး ဖျိးသွါန့ၣ် တၢ်ယဲၢ်ထူအချ့ဒီး သွါ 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 ထံဃီ အဝဲတဖျဲညါန့ၣ် အဝဲပှၤဒူၣ်န့ၣ် ဆိကမိၣ်ဆိကမးတမၤယံၤဘၣ်ဘၣ်ဒီး တနီၤကွၢ်ကျီ တနီၤမၤ တနီၤဖံးနီၤမၤလၢၤဘၣ် အဝဲလဲၤလိာ်ကွဲလၢစီၤပၤဖိခွါ စီၤပၤဝ့ၢ်လၢန့ၣ် လၢအဝဲဖိၣ်ဃဲအမံၤပှၢ်ဝ့ၢ်န့ၣ် တဲကိးန့ၣ် တဲဝဲ အဝဲဖိၣ်ဃဲလၢညါဟဲအိၣ်ဒဲဖျၢၣ်တဲဝဲဒၣ် ပှၤသၢဂၤန့ၣ် တဲဝဲလဲၤန့ၢ်အဝၤဖဲန့ၣ် လဲၤန့ၢ်ဝဲလၢပှၤကိၢ်ခိၣ် မုၢ်တနံၤအမၤနၢၤအီၣ်ဃီဝဲတဲဝဲ ဟ့ၣ်ဒိးထံၣ်အဖိခွါတဂၤ စုနဲတဘိမး ဟ့ၣ်ဒိးထံၣ်ပီကဲလီၤတဲဝဲ ဟ့ၣ်ဒိးထံၣ်ဒီဂၤမး ဟ့ၣ်ဒိးထံၣ်တကဲဘၣ် လိာ်ကွဲစီၤပၤနၢ်ဟူဃဲနၤ ဖိၣ်ဃဲစီၤပၤကနၣ်ထံလံလၢ တဲဝဲအံၤဒုး ဟ့ၣ်ဒိးထံၣ် စုနဲတကပီၤ စုနဲတကပီၤလီၤဒုး ဖိၣ်ဃဲန့ၣ်ဟးန့ၣ် ဖိၣ်ဃဲန့ၣ်ဟီၣ်ဖးညါ ထံလီၤဖးညါ ပှၤတဲ ဝဲနာ်က့ ပဟီၣ်ဘျၢကၢ်အံၤတဲဝဲ စီၤပၤကနၣ်ကနၣ်ပှၤတၢ်ယဖိဧါ သုဆိကမိၣ်ဝဲ တၢ် စီၤပၤန့ၣ်တဲဘၣ် အံၤဒုးဖိၣ်ဃဲ တၢ်ယဲၢ်ထူလီၤအီၣ်ဆၣ်ဒုးတဲဝဲ ဖိၣ်ဃဲကူၣ်န့ၢ်လံညါဒီး ဖိၣ်ဃဲကလဲၤဖှိၣ်သံသးလၢမ့ၢ်ထးဆါပူၤန့ၣ် အဝဲထီၣ်အမါ အမါတအဲၣ်အီၤလၢၤဘၣ် ညါတဲဝဲ တဲဝဲ ဖိသၣ်တဲသုတဲနၤလဲၣ်တဲဝဲ တဲတၢ်နီတမံၤဘၣ်တဲဝဲ ဒ်န့ၣ်ကလဲၤကၠီ ကဲပှၤနုာ်ပှၤသးပှၢ်ဘၣ် ထံၣ်အီၤစီၤပၤန့ၣ် ဆိကမိၣ်တမုာ်ဘၣ် ကလဲၤထံၣ်အီၤလၢအဖိမုၣ်အီၤလီၤ ထံၣ်အီၤအဖိမုၣ်အီၤတဲဝဲ ဖိမုၣ် နဝၤမးတဲဝဲ ယဝၤန့ၣ်ဟးလံတဲဝဲ တဲဝဲအဟးလံမး တဲဝဲတကဲဘၣ်သ့တဲဝဲဟးလံ အတမ့ၢ်ဘၣ်တမ့ၢ်ဘၣ် တဲဝဲပှၤညီလိၣ်မူကန့ၣ်ဘၣ်တဲဝဲ နီၢ်ဟးဝၤမ့ၢ်ယၤတဲဝဲန့ၣ် တဲဝဲ လူၤနဝၤန့ၣ်တဲဝဲ နလူၤဝၤမ့ၢ်နဘၣ်ဒီးတဲခံကန့ၣ် နက့ၤမၤက့ၤဒ်တဲဝဲန့ၣ် တၢ်လၢပဝဲဝဲရဲၣ် ပအိၣ်မူဒၣ် အက့ၢ်က့ၢ်ကူယၤတအိၣ်ဘၣ် ဘၣ်အိၣ်မူတၢ်မ့ၢ်တၢ်ဘျၢ တၢ်အဲၣ်တၢ်ကွံတဲဝဲ နအိၣ်မူဒၣ်တဲဝဲ တၢ်ကွံ တၢ်သူၣ်က့ၣ်သးဆါအါကလၢ လူၤဘဲချုး တချုးဝဲနဟးက့ၤတၢ်ခံကနၤဒုး နထီၣ်အဝဲဆၣ်န့ၣ် ဝဲလၢအတၢ်ဖိသၣ်ဝဲထီၣ်ယဲၢ်နၤလၢအမါဒုး ထံကီၢ်ဘၣ်ကိးဒီးအပုၢ်ဒါတဂၤ အပုၢ်ဒါတဂၤဒီး ကကျီဝဲဒီးအထီမိၢ်ယူၤဒုး ပုၢ်ဒါဖိတဂၤလူၤလီၤ လူၤဝဲဝၤန့ၣ် လူၤ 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 ပှၤ ညါဖီၣ်လီၤဝဲ ထံၣ်ဘၣ်ကွံာ်မူဆူ ထံၣ်မူဆူလီၤဒီးဖီၣ်လီၤဝဲအိၣ်ချံပၢ် ဖးပိာ်ဆူန့ၣ် လူၤလီၤလီၤ လူၤ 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 ပှၤတဲပှၤ ထံၣ်လီၤပှၤကွံာ်မူဖးဆါတပဲ ဖီၣ်လီၤဝဲ တၢ်လၢကံကဲး လူလီၤလီၤ သးမိၢ်ယူၤလူလူ အဝဲ ဖိၣ်ဃဲန့ၣ်ဒီးတၢ်မနုၤ အသးယဲၢ်ထူန့ၣ် ဟးအ့စ့ လဲၤဘၢဘၢ ဘၢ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 လီၤ, လၢအမါဟဲလူၤအချ့မး, ဟဲလူၤအချ့ချ့လီၤ, တီၢ်ထီၣ်ထီၣ်ယူၤညါ ကွၢ်သ့ ဝဲလူလူလူ ပှၤတၢ်ဟးဒီး မ့ၢ်ကဲကဲကဲဒံးနၤ, ပၢ်ပိာ်ဆူန့ၣ် ဖိၣ်ဃဲလဲၤ, ဖဲအဝဲနီၢ်ဒီးထီၣ်မီၢ်ယူၤလူလီၤ, လူဝဲန့ၣ်, လူလူလူ ပှၤတၢ်မုၢ်လၢ်ကဲဒံးနၤ, မုၢ်လၢ်ကဲလီၤ တီၢ်ထီၣ်မီၢ်ယူၤဒီး ကွၢ်ကၠီဝါဖျါ, တဲဖုဖုခွါက့ၤ တဲဝဲ, ဝ့ၢ်ကွၢ်အမါဟဲလံ, ချ့လီၤနသးယဲၢ်ထူန့ၣ် ဖျိးလံလၢမၤပၢၤအံၤန့ၣ် ထီၣ်မီၢ်ယူၤလူတချုးဒီး, တဲ မၤထံၣ်ဒီး, တထံၣ်ခံထံၣ်ဒီး ကွၢ်ဒီးအဝၤဖျါဒီး, ကွၢ်ဒီးအဝၤဖျါ ကိးဝဲဖုခွါခွါက့ၤ တဲဝဲဒၣ် အိၣ်ခိးက့ၤသု တဲဝဲ, အဝၤတီၢ်လီၤနသးယဲၢ်ထူဖျါ ဖျိးလၢမၤပၢၤအံၤဘၣ်န့ၣ်, သးပှၢ်တၢ်မၤပှၤန့ၣ် သးထီၣ်မး ပှၤတဲနီၢ်ဧၢ ကိးလဲၤတဂ့ၤ တဲဝဲ, ယကကိးက့ၤပျၢ်တဲဝဲ, တဲဝဲ, အဝဲလူလူ အဝဲမၤဘှီသးယဲၢ်ထူန့ၣ်, မၤလၢဘှီလၢဘှီ ထီၣ်မီၢ်ယူၤလဲၤယူၤယူၤယူၤ ပှၤတဲကၠီဧၢ ခိးက့ၤ တဲဝဲဒၣ် နဲတနီၣ်ဝဲလဲၤလဲၣ် တဲဝဲဒၣ်, အဲၣ်ဝဲကွံဝဲက့ၤသု တဲဝဲ, တၢ်တဲန့ၣ်လၢဂံၢ်ဘၣ်ကျိၤလဲၣ်, အကၠီန့ၣ်သးလီၤဝဲန့ၣ်, မ့ၢ်သးလီၤဒီး အဝဲထိၣ်လီၤဘှီအသးယဲၢ်ထူန့ၣ် လီၤဘှီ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 ဒီး, အမါသီၣ်ဒီး, တဲဖုခွါခိးက့ၤသု တၢ်ဖျ့လီၤသးယဲၢ်ထူဖျိးလၢမၤသီၣ်ဝဲဟံၣ်ဝဲန့ၣ်, ပှၤမါသီၣ်တဘၣ် မါသီၣ်ဒီး, ဖျ့မၤတၢ်န့ၣ်, တဲနီၢ်ကိးလဲၤတဂ့ၤတဲန့ၣ်, နမ့ၢ်ကိးယဲဒုး နဝၤဒုးကတုၤလၢမ့ၢ်ထးဆါ တဲဝဲ ပျဲညါအံၤဒုး, အံၤဒုးမ့ၢ်တုၤလၢမ့ၢ်ထးဆါ မ့ၢ်ဖိလီၤလၢမ့ၢ်ထးဆါကျါ မ့ၢ်တထံၣ်ဘၣ်နီတဂၤလၢၤဘၣ်, ဘှီဘှီတဲဝဲ တၢ်လူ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 တပှၢ်တၢၢ်န့ၣ် တဲကၠီဧၢ ခိးက့ၤ တဲဝဲ, နတနီၣ်ဝဲလဲၤအီၤ လၢညါနအဲၣ်ဝဲကွံအီၤဂ့ၤမး တဲ, တဲဝဲအံၤဒုး ပကဘၣ်ကီတၢ်ကီတၢ်ခဲလံ တဲဝဲ, အကၠီန့ၣ်သးလီၤ, သးလီၤသးလီၤ လဲၤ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  ဘိၣ်တုၤအဝဲထံၣ်အဝၤသူၣ်ခုသးခု ပကိးဒီးအဝဲထံၣ်ဒုး, ဖုဖုခိးက့ၤ ပဖျ့လီၤဒီးတၢ်ယဲၢ်ထူထံၣ်ဖျိးလၢမၤသီၣ်ယိာ်န့ၣ်, ပှၤဝဲသးကွံဒီးနီၢ်မၤတဘၣ်ဘၣ် တၢ်ဒီးနီၢ်တမၤဝဲဒၣ်, ဘၣ်ကိးဝဲ, ဒီးနီၢ်ကိးလၢက့ၤနီၢ်ဖံညါတဲကကိးက့ၤ, ထံၣ်အဝဲလဲၤလဲၤလူလူ တၢ်ယဲၢ်ထူအချ့ဒီး, အဝဲထီၣ်မီၢ်ယူၤတဘှီဒီး, မၤလၢဘှီန့ၣ် တၢ်ယဲၢ်ထူတၢ်ဘှီသးလံညါန့ၣ်, အဝဲတၢ်ယဲၢ်ထူန့ၣ် ဝဲမ့ၢ်အဝဲတကိး တကိးတကိးဆဲး, ပှၤတကိးကွၢ်ကၠီကၠီဖျါလံညါန့ၣ်, တဲကၠီခိးက့ၤ တဲဝဲဒၣ်, ခိးက့ၤလၢဟီတဲဝဲဒၣ်, ပဘၣ်ကီတၢ်ကီတၢ်ခဲပှၢ်တၢၢ် တဲနမ့ၢ်တက့ၤဘၣ်ဒုး, ပက့ၤလၢမိၢ်ပၢ်အိၣ်တဘူၣ်ဘၣ် တဲဝဲဒၣ်, အံၤပကဘၣ်လဲၤဃုာ်, ပကဘၣ်လဲၤဃုာ်က့ၤဃုာ်လီၤမး တဲဝဲ, ပတဲဝဲန့ၣ် တဲတၢ်ကၠီသးလီၤ, အဖံအတုၤလၢလၢမ့ၢ်ထးဆါလံဖံညါန့ၣ်, လၢအကၠီန့ၣ်, ကဖိလီၤဖံညါန့ၣ် ကဖိလီၤလၢလၢမ့ၢ်ထးဆါကျါလီၤ. အဝဲကိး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 လၢအိၣ်တၢ် အတၢ်ယဲၢ်ထူစီၤလီၤသးလံ, စီၤလီၤ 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 ကညိလီၤလၢမ့ၢ်ထးဆါလီၤဖံညါန့ၣ်ပှၤန့ၣ်, လၢကညိန့ၣ်, တၢ်ဒီးထီၣ်မီၢ်ယူၤတုၤန့ၣ်, အပုၢ်ပျ့ချုးကၠိန့ၣ်, ပုၢ်ကဒါန့ၣ်, ပျ့ချုးလီၤဒုး ချုးဝဲအခီၣ်တပၤ, လၢအဝဲ တၢ်ယဲၢ်ထူအခီၣ်န့ၣ် လၢမ့ၢ်ထးဆါထံးဝဲအခီၣ်တပၤ, ဘံၣ်သးပျး, တၢ်ယဲၢ်ထူန့ၣ် ဟးက့ၤဒၣ်ဝဲလၢအလီၢ်န့ၣ်, ထံၣ်အီၤဒီးဖ့ၣ်ထုးချုးအီၤဒီးတဲကၠီနဘၣ်က့ၤ, က့ၤဘၣ်ဒ့မုၣ်တဲ, က့ၤနမ့ၢ်နနီၢ်တအဲၣ်တကွံယၤဘၣ်တဲ နနီၢ်လၢ ဖုခွါဧၢ ယအဲၣ်နၤတဲဝဲ, နတအဲၣ်ယၤဘၣ်တဲဝဲ, နမ့ၢ်တအဲၣ်ယၤဒီး, ယဖိဒိၣ်တဂၤမး မ့ၢ်ဒုးကွၢ်, မဲာ်သၣ်ဒီတဂၤမးတကးဘၣ်, ဃ့ကွၢ်ဒီဂၤန့ၣ် နဟ့ၣ်ဒုးကွၢ်ဘၣ်တဲဝဲ, ဃ့ကွၢ်တုၤလၢနဲၣ်စုနဲၣ်တကပၤလီၤအံၤတဲဝဲ မ့ၢ်နတအဲၣ်တကွံယၤဘၣ်, အဃိန့ၣ် နကိးယၤထံဂီၤန့ၣ် ဘၣ်သးဖျိးထံဂီၤလီၤ. တမ့ၢ်ဘၣ်တဲဝဲ, ယက့ၤတဘူၣ်လၢၤဘၣ်တဲ ယပၢ်ကမၤသံယၤတဲဝဲ, တဲမၤသံနမၤသံဘၣ်န့ၣ် ယတအဲၣ်နၤလၢၤဘၣ်တဲဝဲ, ထံထံတဲ ထံထံတဲ အဝဲတအဲၣ်လၢၤဘၣ် ယကၠီဧၢတဲဝဲ, အဲၣ်ဒၣ်က့ၤသုတဲဝဲ, လၢခံတမၤလၢၤဘၣ်အံၤတဲဝဲ, အဲၣ်ဘၣ်တဲဝဲ, ပှၤညါ တထံထံတအဲၣ်ဘၣ်, ဖိၣ်ဃဲတထံထံတအဲၣ်, ဖိၣ်ဃဲတအဲၣ်လၢၤဘၣ်, ဝဲတၢ်မုၢ်ပှၢ်သးဒိၣ်ယဲန့ၣ်, လၢအဖိဒီးတၢ်ဘၣ်ဖဲ, ဃ ဃၣ်တဃၣ်န့ၣ်လၢအဖိန့ၣ်, ဃၣ်တဃၣ်န့ၣ်ယဲ, အဖိန့ၣ် ဖၢမံလီၤဝဲန့ၣ်, ဖၢမံနီၤဝဲလီၤဒီး, မၤန့ၢ်ဝဲ ထီၣ်သူတဒၢ, အမါန့ၣ်, လၢဖဲ အဖိ အဖိဖီခိၣ်န့ၣ်, ဒီးတၢ်အ့ၣ်အီၤလံလီၤ ဒီးတၢ်သူအ့ၣ်ဝဲ, တၢ်ဟီၣ်ငွါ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 တဲ, တဲပှၤမုၣ်ပှၢ်, ဖိသၣ်န့ၣ်ဟံးအီၤတၢ်သူတဘၢဘၢဃီ မၤနမၤယါလီၤ တဲဝဲအီၣ်မ့ၤတဲဝဲ, အီၣ်ဘၣ်တဲဝဲ, အမါဟံးဒီးမ့ၤတအီၣ်ဘၣ်, ထံထံတအီၣ်ဘၣ် ထံထံတအီၣ်ဘၣ်, မၤတၢ်သူဒီး, ကလ့ၣ်လီၤဝဲ, အဖိပှၤဖီခိၣ်န့ၣ်, တၢ်သူအ့ၣ်အဖိလံလီၤ, အ့ၣ်ဒီဒၢန့ၣ်, ဒီးတဲဖိ ပှၤမုၣ်ပှၢ်တၢ်, နဟံးဒ်နဖိတၢ်သူဘၢခီ နမၤယါလဲၣ်, တဲနတအီၣ်မ့ၤန့ၣ်တဲဝဲ, နမ့ၢ်အီၣ်ဒီး ပပံန့ၢ်ဝဲတဲဝဲ, အဝဲန့ၣ်အီၣ်ဒၣ်မ့ၢ်ယါ, ပှၤကွၢ်ဖိအသးညီန့ၣ် အသးညီဖိန့ၣ်, ပှၤဖိၣ်ဃဲအီၣ်တမီၤ ပံန့ၢ်တဘ့ၣ်, အီၣ်တမီၤ ပံန့ၢ်တဘ့ၣ်, အီၣ်တမီၤ ပံန့ၢ်တဘ့ၣ်, ပှၤမၤတဘၣ်န့ၣ် ပံပံ, တဲပံဘျဲလံမး, အီၣ်ဘျဲ, အီၣ်ဘျဲပံဘျဲတဲဝဲ, အီၣ်ဘျဲပံဘျဲဒီး တၢ်သူတလဲၤ, နဝၤဒုး, အဲၣ်ဖိဒီး ဖိလၢဖိသူဝဲန့ၣ်, ညါပှၤမုၢ်နီၢ်လံညါန့ၣ်, မုၢ်မုၢ်နီၢ်နီၢ်ဒီး, တဲပကဘၣ်က့ၤလီၤတဲလၢ, ဖူထီၣ်ဝဲတၢ်ယဲၢ်ထူခိၣ်, ဒီးအမါတဂၤ, အဒ့မုၣ်အီၤဒီးအထီၣ်မီၢ်ယူၤဒုး ဟးက့ၤဝဲန့ၣ်, ဟးက့ၤယူၤတုၤဝဲလၢအဝ့ၢ်န့ၣ်, ကွၢ်ထံဂီၤဒီး, တုၤလၢအဝ့ၢ်လီၤဒီး လဲၤထံဂီၤလၢအပၢ်အအိၣ်လီၤ, အဝၤလဲၤဘၣ်, တဲဖိ န့ၣ်ဝၤလံဧါ, န့ၣ်လံပၢ်, ဂ့ၤန့ၢ်ဘၣ် မ့ၢ်န့ၢ်ဘၣ် တုၤဝဲတၢ်ခံကိး, ဝဲတၢ်တဲပအိၣ်မူလၢအိၣ်မူလၢ, တၢ်မ့ၢ်တၢ်တီ တမ့ၢ်လၢ တၢ်ဘျံးဘျၣ်ဖီခိၣ်ဘၣ်တဲဝဲ, ပက့ၤနအိၣ်မူလၢတၢ်မ့ၢ်တၢ်တီ ထံဂီၤဒီးအဝဲ, တဲသးလီၤဒီး, အိၣ်ခိးဆိၣ်ခိးဝဲန့ၣ်, အပၢ်ဟ့ၣ်လီၤအနူၢ်ခီဝ့ၢ်ပှၤတခီဝ့ၢ်, ဒီးခ့ဒီးပှၤဒီးပျဲၢ်ဒီးဘီၣ်ဒီးကသ့တံၢ်ဒီးဆီကွါ, အညါတကိးတဲလီၤတၢ်ဒီးပယုၢ်တကတၢၢ်လံနီၤ,